ဂီၤနၣ်ရံၣ်လၢပကညီနံၣ်ထီၣ်သီအဂီၢ်အံၤန့ၣ် ပှၤလၢကဟ့ၣ်ပှၤယွၤတၢ်ကစီၣ်န့ၣ် မ့ၢ်ဝဲဒၣ်သရၣ်ဒိၣ်ဘျုးထူန့ၣ်လီၤ. ကီၢ်ပသံၣ်မၠီမၠအပှၤပၢၢ်စ့န့ၣ်လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤလီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတုၤလၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. လၢတၢ်စးထီၣ်ပမံၤန့ၣ်ဒီးယွၤ လၢတၢ်ဘူၣ်တၢ်ဘါလၢအဆိ, လၢပကညီအနံၣ် 2765 နံၣ်, ကညီနံၣ်ထီၣ်သီမုၢ်တနံၤအံၤ, ယန့ၢ်ဘၣ်တၢ်ခွဲးတၢ်ယာ်လၢ ယကဟ့ၣ်ဂံၢ်ဟ့ၣ်ဘါ ယပှၤကလုာ် ကညီဖိလၢအိၣ်လၢဝ့ၢ်ပသံၣ်တဖၣ်အံၤ, လၢကစၢ်ယွၤအကလုၢ်ကထါအဃိဒီး, ယစံးဘျုးက့ၤကစၢ်ယွၤလၢယသးဒီဖျၢၣ်ညါ, မ်ယွၤအမံၤဘၣ်တၢ်စံးထီၣ်ပတြၢၤတက့ၢ်. လၢကညီအနံၣ်ထီၣ်သီအမုၢ်တနံၤအံၤ, ပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်, လံာ်စီဆှံလၢယဃုထၢဖဲမ့ၢ်ကဘၣ်တၢ်ဖးဖျါထီၣ်အီၤလီၤ. စံးထီၣ်ပတြၢၤ 33 အဆၢဖိ 12, မ့ၢ်လံာ်စီဆှံတဆၢလၢပဝဲခဲလၢာ်ပနၢ်ဟူညီနုၢ်တ့ၢ်လံအီၤလီၤ. ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ်, ဘၣ်ဆိၣ်ဂ့ၤဝဲလီၤ. အဃိဒီး, တၢ်ဂ့ၢ်လၢယသးအိၣ်ပာ်လီၤန့ၣ်မ့ၢ်ဝဲ, ပှၤတကလုာ်လၢအဘၣ်ဆိၣ်ဂ့ၤန့ၣ်လီၤ. လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, ဒ်ပဖးလံာ်စီဆှံ, ဒီးပနာ်လံာ်စီဆှံအတၢ်တဲပှၤအသိးန့ၣ်, ပသ့ၣ်ညါလၢကစၢ်ယွၤတ့လီၤပှၤကညီဒ်အဂီၢ်ဒၣ်ဝဲအသိး, ဒီးဒုးအိၣ်ဒုးဆိးဝဲဒၣ်လၢဟီၣ်ခိၣ်ဖျၢၣ်အံၤအပူၤန့ၣ်လီၤ. လၢတၢ်တ့လီၤပာ်လီၤအခီၣ်ထံးန့ၣ်, ပှၤဟီၣ်ခိၣ်ဖိအကလုာ်အံၤ မ့ၢ်တၢ်တမံၤဃီန့ၣ်လီၤ. ပှၤအဒူၣ်ခဲလၢာ်, ဒီးပှၤအကလုာ်ခဲလၢာ်အံၤ, ဟဲလီၤစၢၤလီၤသွဲၣ်လၢပှၤတဂၤဃီန့ၣ်လီၤ. ဘၣ်ဆၣ်ဒီးလၢခံန့ၣ် ပသ့ၣ်ညါလၢပှၤအကလုာ်တဖၣ်အိၣ်ထီၣ်ဝဲဒၣ်အါမး လၢဟီၣ်ခိၣ်ချၢအံၤန့ၣ်လီၤ. ထဲပထံပကီၢ်တဘ့ၣ်အပူၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤကလုာ်အိၣ်ဝဲဒၣ် 135 ကလုာ်ညါန့ၣ်လီၤ. ပှၤတကလုာ်ဒီးတကလုာ်အတၢ်အိၣ်ထီၣ်လၢဟီၣ်ခိၣ်ချၢန့ၣ် မ့ၢ်တၢ်လၢပနၢ်ပၢၢ်အီၤကီမးန့ၣ်လီၤ. ဒ်လံာ် 1 မိၤၡ့အဆၢဒိၣ် 11 ပာ်ဖျါဝဲအသိး, ပှၤအကလုာ်ဒီးအကျိာ်တဖၣ်စးထီၣ်အသးအံၤန့ၣ်, မ့ၢ်ဖဲပှၤဟီၣ်ခိၣ်ဖိသ့ၣ်တဖၣ် ဘှီထီၣ်ဝဲဒၣ်တၢးဘၤဘ့လးဝံၤအလီၢ်ခံန့ၣ်လီၤ. တချုးလၢတၢ်တ့ထီၣ်ဘှီထီၣ်တၢးဘၤဘ့လးဒံးဘၣ်န့ၣ်, ပှၤဟီၣ်ခိၣ်ဖိခဲလၢာ်န့ၣ် အိၣ်ဒီးအကလုာ်တမံၤဃီ, ဒီးအတၢ်ကတိၤတမံၤဃီခဲလၢာ်လီၤ. တၢ်မ့ၢ်တၢ်တမံၤဃီအံၤန့ၣ် မ့ၢ်တၢ်လၢအဂ့ၤဝဲလီၤ. ဘၣ်ဆၣ်ဒီးတၢ်မ့ၢ်တၢ်တမံၤဃီအံၤန့ၣ် တဘျီဘျီန့ၣ် ဒုးအိၣ်ထီၣ်ဝဲဒၣ် တၢ်ပညိၣ်လၢအကမၣ်သ့ဝဲစ့ၢ်ကီးန့ၣ်လီၤ. တၢ်ဘှီထီၣ်တၢးဘၤဘ့လးဝဲန့ၣ် ပာ်ဖျါထီၣ်ဝဲဒၣ် ပှၤကညီကူၣ်ထီၣ်ဝဲဒ်သိး အတၢ်အိၣ်မူကထီၣ်ဘးထဲသိးဒီးယွၤ လၢအကမၤဒိၣ်မၤသွါလီၤက့ၤအသး, လၢအကမၤလၤကပီၤ ဒုးဒိၣ်ထီၣ်ထွါထီၣ်အစိကမီၤ လၢအမံဒၣ်ဝဲ, လၢအတအိၣ်ဒီးတၢ်ပာ်ဒိၣ်က့ၤယွၤအံၤ, ဟဲစိာ်န့ၢ်တၢ်စံၣ်ညီၣ် အတၢ်စံၣ်ညီၣ်ဒၣ်ဝဲန့ၣ်လီၤ. တၢ်သဘံၣ်ဘုၣ်အိၣ်ထီၣ်, တၢ်တနၢ်ပၢၢ်လိာ်သးအိၣ်ထီၣ်, လီၤမုၢ်လီၤဖး, လီၤပြံလီၤပြါလိာ်သး လၢဟီၣ်ခိၣ်ဒီဘ့ၣ်ညါ, လၢတနၢ်ပၢၢ်လိာ်က့ၤအတၢ်ကတိၤ, တနၢ်ပၢၢ်က့ၤအကျိာ်အဃိန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်ဂ့ၢ်ခီၣ်ထံးခီၣ်ဘိလၢ ပှၤကလုာ်တဖၣ်အတၢ်အိၣ်ထီၣ်အသးအဂ့ၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤကလုာ်တဖၣ်အံၤ တသ့ၣ်ညါလၢယွၤမ့ၢ်အကစၢ်ဒံးဘၣ်. ပှၤတကလုာ်လၢယွၤမ့ၢ်ကစၢ်အံၤ စးထီၣ်ဝဲဒၣ်ဖဲ ကစၢ်ယွၤကိးထီၣ်ပှၤတဂၤလၢအမ့ၢ်ဝဲဒၣ်စီၤအၤဘြၤဟၣ်န့ၣ်လီၤ. လံာ်စီဆှံပာ်ဖျါဝဲ, ဒီးယွၤစံးဘၣ်စီၤအၤဘြၤဟမ်, ဟးထီၣ်နဲလၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပာ်အဟံၣ်ဆူကီၢ်တဘ့ၣ်လၢယကဒုးန့ၢ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. ဖျါဖဲလံာ် 1 မိၤၡ့ အဆၢဒိၣ် 12 အပူၤလီၤ. ယသးအိၣ်ပာ်ဖျါထီၣ် ပှၤတကလုာ်လၢအဘၣ်ဆိၣ်ဂ့ၤအတၢ်ပနီၣ်ယဲၢ်မံၤလီၤ. တၢ်တၢတမံၤ မ့ၢ်ပှၤတကလုာ်လၢအစံးထီၣ်ပတြၢၤယွၤလီၤ. အဝဲသ့ၣ်စံးထီၣ်ပတြၢၤယွၤဒ်အမ့ၢ်တၢ်ဘၣ်တ့ကစၢ်, ကစၢ်လၢကဟုကယာ်တၢ်, ဒီးအုၣ်က့ၤခီၣ်က့ၤတၢ်န့ၣ်လီၤ. တၢ်စံးထီၣ်ပတြၢၤမ့ၢ်တၢ်သ့ၣ်ညါပာ်ပနီၣ်တၢ်, တၢ်သ့စံးဘျုးစံးဖှိၣ်က့ၤတၢ်, ဒီးတၢ်သ့ပာ်ဖျါထီၣ်က့ၤ ကစၢ်ယွၤအတၢ်ဒိၣ်တၢ်မုၢ်တဖၣ်န့ၣ်လီၤ. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. တၢ်ပနီၣ်ခံမံၤတမံၤ မ့ၢ်ပှၤတကလုာ်လၢအနာ်ယွၤအစိကမီၤန့ၣ်လီၤ. အဝဲသ့ၣ်နာ်ဝဲဒၣ်လၢ ယွၤမ့ၢ်ပှၤလၢအိၣ်ဒီးတၢ်စိကမီၤအဒိၣ်ကတၢၢ်အထီကတၢၢ်, ဒီးထီဘိယွၤမၤတၢ်လၢတၢ်ဆၢကတီၢ်အဘၣ်ကတၢၢ်န့ၣ်လီၤ. ယွၤပၢတၢ်လၢတၢ်မၤအသးခဲလၢာ်အဖီခိၣ်, လၢအအိၣ်ဖျါဝဲဒၣ်လၢတၢ်ဘၣ်တ့အတၢ်စံၣ်စိၤတဲစိၤ, ဒီးလၢယွၤအကလုၢ်ကထါအပူၤန့ၣ်လီၤ. ကစၢ်ယွၤအတၢ်စိတၢ်ကမီၤအံၤ မ့ၢ်လၢအကမၤစၢၤပှၤ ဖဲပဘၣ်ကီဘၣ်ခဲဒီးမၤစၢၤလီၤက့ၤပသးတသ့အဆၢကတီၢ်, လၢကအုၣ်က့ၤခီၣ်က့ၤပှၤ, ကကဟုကယာ်ပှၤ, ဒီးဒုးဆူၣ်ထီၣ်ပဂံၢ်ပဘါန့ၣ်လီၤ. လံာ်စီဆှံစံးဝဲ, ပှၤလၢအအိၣ်ဝဲဆိးဝဲလၢ တၢ်ထီကတၢၢ်တဂၤအလီၢ်တဒၢန့ၣ်, အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ်, မ့ၢ်ယတၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ်မ့ၢ်ယကစၢ်လီၤ. တၢ်ပနီၣ်သၢမံၤတမံၤ, မ့ၢ်ပှၤတကလုာ်လၢအသ့ၣ်ညါဝဲဒၣ်လၢယွၤပျၢ်အတၢ်ဒဲးဘးန့ၣ်လီၤ. အဝဲသ့ၣ်သ့ၣ်ညါဝဲဒၣ်လၢ ယွၤပျၢ်ကွံာ်ပတၢ်ဒဲးဘး, ဖဲပတဲလီၤကျဲၤလီၤပတၢ်ဒဲးဘး, ဒီးဃၣ်လိာ်က့ၤပသးဆူကစၢ်ယွၤအအိၣ်, ဒီးစူးကွံာ်ညိကွံာ် ကယဲၢ်ပတၢ်အၢတၢ်သီ, တၢ်တဂ့ၤတဘၣ်တဖၣ်ခဲလၢာ်န့ၣ်လီၤ. မ့ၢ်လၢယွၤပျၢ်ပတၢ်ဒဲးဘးအဃိ, ပကဘၣ်ဘါထုကဖၣ်ဆူအအိၣ်လိၤလိၤဘျၢဘျၢ, ဒီးအိၣ်မူလၢတၢ်သးတီဒီးအီၤအပူၤန့ၣ်လီၤ. တၢ်ပျၢ်ပတၢ်ဒဲးဘးလဲလိာ်က့ၤပှၤလၢ တၢ်လီၤဖးဒီးယွၤဆူတၢ်အိၣ်ဘူးက့ၤဒီးယွၤ လၢတၢ်ကမၣ်ဆူတၢ်အဲၣ်အပူၤန့ၣ်လီၤ. လံာ်စီဆှံစံးဝဲ, ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢအတၢ်ဒဲးဘးဘၣ်ကျၢၢ်ဘၢလံန့ၣ်, ဘၣ်ဆိၣ်ဂ့ၤဝဲလီၤ. တၢ်ပနီၣ်လွံၢ်မံၤတမံၤ မ့ၢ်ပှၤတကလုာ်လၢအသ့စံးဘျုးစံးဖှိၣ်က့ၤတၢ်န့ၣ်လီၤ. အဝဲသ့ၣ်စံးဘျုးယွၤဒိၣ်မး လၢယွၤအတၢ်မၤစၢၤ, ယွၤအတၢ်သးအိၣ်, ဒီးယွၤအတၢ်သးကညီၤတဖၣ်အဃိန့ၣ်လီၤ. ယွၤအစုတၢ်ဘၣ်တ့တဖၣ် မၤလၢပှဲၤပှၤကညီအတၢ်လိၣ်ဘၣ်ခဲလၢာ်လီၤ. ဖဲလၢပသ့ၣ်ညါလီၤက့ၤပသးလၢပဘၣ်ဘျုးဘၣ်ဖှိၣ်ဒိၣ်မးလၢ ပသ့ၣ်ညါလၢယွၤမ့ၢ်ပကစၢ်အဃိဒီး, ပတၢ်စံးဘျုးစံးဖှိၣ်အံၤ ကအါထီၣ်ဝဲထီဘိန့ၣ်လီၤ. လံာ်စီဆှံစံးဝဲ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်ပနီၣ်ယဲၢ်မံၤတမံၤ လၢခံကတၢၢ်တမံၤ, မ့ၢ်ပှၤတကလုာ်လၢအသန့ၤအသးလၢယွၤလီၤ. ယွၤအသူးအသ့ၣ်အကျါတမံၤမ့ၢ်တၢ်တီတၢ်လိၤလီၤ. ယွၤမ့ၢ်ပှၤလၢအကလုၢ်တီ, ဒီးတီဝဲလိၤဝဲလီၤ. ဖဲပအိၣ်ဒီးတၢ်သန့ၤပသးလၢအီၤန့ၣ်, အဝဲကမၤမုာ်က့ၤပသးလီၤ. ကစၢ်ယွၤတီဒီးပှၤထီဘိလၢ တၢ်စံၣ်စိၤတဲစိၤအပူၤ, ဒီးပသန့ၤပသးလၢအီၤသ့ဝဲလၢ တၢ်ဆၢကတီၢ်ခဲလၢာ်အပူၤန့ၣ်လီၤ. တၢ်သ့ၣ်ညါယွၤလီၤတံၢ်လီၤဆဲး, တၢ်သ့ၣ်ညါယွၤထံထံဆးဆး, တၢ်ရ့ဒီးယွၤဘူးဘူးတံၢ်တံၢ်အံၤ ဟီထီၣ်ကွံာ်ပတၢ်သးဒ့ဒီ, ပတၢ်ပျံၤတၢ်ဖုး, ဒီးပတၢ်သယုၢ်သညိခဲလၢာ်န့ၣ်လီၤ. လံာ်စီဆှံစံးဝဲ, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ပသန့ၤပသးလၢအမံၤစီဆှံအပူၤလီၤ. ယွၤဧၢ, ဒ်ပမုၢ်လၢ်တၢ်လၢနၤအသိးန့ၣ်, မ်နဘျုးနဖှိၣ်ဘၣ်ပှၤတက့ၢ်. ယပှၤကလုာ်ကညီဖိလၢတၢ်အဲၣ်အီၤခဲလၢာ်သ့ၣ်ဧၢ, မ်ပခံကွၢ်စီကွၢ်လီၤက့ၤပသးလၢ တၢ်ပနီၣ်ယဲၢ်မံၤအံၤန့ၣ်တက့ၢ်. ပဝဲကညီတကလုာ်လၢထံကီၢ်တဘ့ၣ်အပူၤအံၤ, ပမ့ၢ်ပဝဲ ပှၤတကလုာ်လၢကစၢ်ယွၤဃုထၢပှၤ, ဒီးဒုးအိၣ်ဖျဲၣ်ထီၣ်ပှၤလၢကစၢ်ယွၤအတၢ်သးခုကစီၣ်အဃိန့ၣ်လီၤ. တချုးလၢတၢ်သးခုကစီၣ်တုၤအိၣ်ပှၤ, ဒီးတူၢ်လိာ်တၢ်သးခုကစီၣ်ဒံးဘၣ်န့ၣ်, ပှၤစံးပှၤ, ပှၤကိးပှၤလၢ မံခိၣ်သိၣ်လးအဆၣ်ဖိကီၢ်ဖိန့ၣ်လီၤ. ဘၣ်ဆၣ်ခဲအံၤလၢတၢ်သးခုကစီၣ်အဃိဒီး, ပအိၣ်ထီၣ်ဒီးပကျိာ်, ပအိၣ်ထီၣ်ဒီးပလံာ်ပလဲၢ်, ပအိၣ်ထီၣ်ဒီးပတၢ်ဆဲးတၢ်လၤ, ပအိၣ်ထီၣ်ဒီးပတၢ်ကူၣ်ဘၣ်ကူၣ်သ့အပတီၢ်, ပအိၣ်ဒီးပတၢ်မၤလိအလီၢ်, ပအိၣ်ဒီးပထံဂ့ၢ်ကီၢ်ဂ့ၢ်ဖဲအကြၢး, ပအိၣ်လၢထံတၢ်ဆွ့ဒုထံဂ့ၢ်ကီၢ်ဂ့ၢ်တဖျါဘၣ်. ဘၣ်ဆၣ်ဒီးထံဂ့ၢ်ကီၢ်လၢအမ့ၢ်ကီၢ်သူလ့ၤန့ၣ်အိၣ်ဝဲ, ပအိၣ်ဒီးပနံၣ်ထီၣ်သီ, ပအိၣ်ဒီးပလံာ်စီဆှံလၢပကျိာ်ဒၣ်ဝဲ, ပအိၣ်ဒီးပတၢ်ဘူၣ်တၢ်ဘါအလီၢ်တဖၣ်, ပအိၣ်ဒီးပဒူပသဝီ, ပခူပဝ့ၢ်, ပအိၣ်ဒီးပတၢ်အိၣ်ဖှိၣ်တဖၣ်လီၤ. ပတၢ်န့ၢ်သါအဃံအလၤလၢပဒိးန့ၢ်ဘၣ်လၢကစၢ်ယွၤတဖၣ်အံၤ, ပကဘၣ်အဲၣ်အီၤ, ဒီးဒ်သိးဒီးကအိၣ်ကၢအိၣ်ခိးလီၤဆူၣ်လီၤထီအဂီၢ်န့ၣ် ပအိၣ်ဒီးမူဒါ လၢပကဟံးဃာ်ပၢၤဃာ်အီၤ, ကဟုကယာ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. ပှၤတကလုာ်လၢယွၤမ့ၢ်အကစၢ်, ဒီးဃုထၢအီၤလၢအတၢ်န့ၢ်သါအဂီၢ်န့ၣ်, ယွၤအံးထွဲကွၢ်ထွဲဝဲ, ဒီးသုးကျဲၤန့ၢ်တၢ်အဂ့ၤကတၢၢ်လၢအဂီၢ်ထီဘိန့ၣ်လီၤ. ယွၤကွၢ်လီၤအပှၤဂီၢ်မုၢ်, ယွၤကွၢ်လီၤအပှၤဃုထၢဖိ, တမံဘၣ်ဒီးတမံခ့ဘၣ်လီၤ. ဒ်ယွၤအကလုၢ်ကထါစံးဝဲအသိး, တၢ်လၢယၤယွၤအံၤ, ယကွၢ်အီၤ, ယကမၤဘၣ်ဆိးအီၤကိးပနၢ်ဒဲးလီၤ. ဒ်သိးပှၤသုတမၤအၢအီၤဒီး, ယကကွၢ်လီၤအီၤလၢမုၢ်ဆါ, ဆဲးလၢမုၢ်နၤလီၤ. ကွၢ်ကွၢ်, ယကွဲးလံနၤလၢယစုညါသးအလိၤ, ဒီးနခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. တၢ်ကတိၤလၢခံလီၤ. စီၤအၤဘြၤဟၣ်ဘၣ်တၢ်ကိးထီၣ်အီၤလၢကလီၣ်ဖျါထီၣ်ယွၤအပှၤဃုထၢဖိတကလုာ်န့ၣ်လီၤ. စီၤအၤဘြၤဟၣ်ဟ့ၣ်ဆၢက့ၤကစၢ်ယွၤလၢတၢ်နာ်အလၢအပှဲၤ, ဒီးယွၤဒုးကဲထီၣ်အီၤလၢပှၤတကလုာ်ဖးဒိၣ်န့ၣ်လီၤ. စီၤအၤဘြၤဟၣ်အတၢ်လီၤစၢၤလၢပှၤတကလုာ်ဖးဒိၣ်အံၤ, တမ့ၢ်လၢအနီၣ်ဂံၢ်နီၣ်ဖီအဃိဘၣ်. တမ့ၢ်လၢအတၢ်လဲၤထီၣ်လဲၤထီအဃိဘၣ်. တမ့ၢ်လၢအတၢ်ထူးတၢ်တီၤအဃိဘၣ်. တမ့ၢ်လၢအတၢ်အိၣ်တၢ်ဆိးအလီၢ်အကျဲအဃိဘၣ်. တမ့ၢ်လၢအထံဂ့ၢ်ကီၢ်ဂ့ၢ်အဃိဘၣ်. မ့မ့ၢ်တခီ မ့ၢ်ပှၤတကလုာ်လၢအဟဲစိာ်ယွၤအတၢ်မ့ၢ်တၢ်တီ, အဟဲစိာ်ယွၤအတၢ်သိၣ်တၢ်သီ, အဟဲစိာ်ယွၤအကလုၢ်ကထါ, ဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးယွၤအတၢ်အုၣ်က့ၤခီၣ်က့ၤခီဖျိ ပကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. ယပှၤကလုာ်ကညီဖိလၢတၢ်အဲၣ်အီၤခဲလၢာ်သ့ၣ်ဧၢ, မ့ၢ်ပသ့ၣ်ညါလီၤပသးဒီး ပာ်ပနီၣ်လီၤပသးလၢပမ့ၢ်ပှၤတကလုာ်လၢအဘၣ်ဆိၣ်ဂ့ၤန့ၣ်သ့လံဧါ. မ့ၢ်ပထံၣ်လီၤပသးဒ်ပမ့ၢ်ပှၤတကလုာ်လၢယွၤမ့ၢ်အကစၢ်, ဒီးပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ်လံဧါ. မ်ပကဖုသံနီၣ်, ဒီးဂဲၤလိာ်အါထီၣ်, မၤသီထီၣ်က့ၤ ယွၤအတၢ်ဆိၣ်ဂ့ၤလၢအိၣ်ပာ်တ့ၢ်ဒံးလၢပဂီၢ်အံၤန့ၣ်တက့ၢ်. မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ, ဟဲစိာ်န့ၢ်ယပှၤကလုာ်ကညီဖိခဲလၢာ်, လၢတၢ်ဃူတၢ်ဖိး လၢအခီပညီမ့ၢ်ဝဲ တၢ်လၢထီၣ်ပှဲၤထီၣ်, တၢ်မၤလၢထီၣ်ပှဲၤထီၣ်တၢ်, တၢ်ဒိၣ်တုာ်ခိၣ်ပှဲၤ, တၢ်လၢအဂ့ၤဝဲဘၣ်ဝဲ, တၢ်ဘၣ်လိာ်ဖိးမံ, တၢ်ဘှ့ၣ်တၢ်ဘှီၣ်, တၢ်မုာ်တၢ်ခုၣ်, တၢ်အိၣ်ဘံၣ်အိၣ်ဘၢ, တၢ်ဘၣ်မုာ်ဘၣ်ခုၣ်, တၢ်ဘၣ်ဘျုးဘၣ်ဖှိၣ်, တၢ်ဒီတံၤဒီသကိး, တၢ်ကဲထီၣ်ကဲထီ, ဒီးတၢ်ဘၣ်ဘီၣ်ဘၣ်ညီတဖၣ်န့ၣ်တက့ၢ်. မ်ယွၤဆိၣ်ဂ့ၤသုလၢ နံၣ်သီလါသီအံၤဒီး ဒုးလၢထီၣ်ပှဲၤထီၣ်အတၢ်ဆိၣ်ဂ့ၤလၢသုဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.